January သီ 12 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် ယအဲၣ်ဒိးကွဲမုာ်သုလၢ Daily Karen News ပီညါကတီၢ်, ဒီးခဲအံၤန့ၣ် ယကတဲပၠးသုတၢ်လၢအရ့ဒိၣ်လၢနမၤတၢ်ကကဲထီၣ်လိၣ်ထီၣ်အဂီၢ်နီၤ, ပှၤလၢအကူၣ်ဘၣ်ကူၣ်သ့ ပှၤလၢအလဲၤထီၣ်လဲၤထီသ့ၣ်တဖၣ်န့ၣ်နီၤ, တၢ်လၢအဝဲသ့ၣ်မၤဒၣ်တပယူာ်ဃီနီၤ, အိၣ်ဝဲဒၣ်တမံၤမ့ၢ်ဝဲဒၣ်မနုၤလဲၣ်, အဝဲသ့ၣ်လူၤဝဲဒၣ်တၢ်ဆၢကတီၢ်နီၤ, အဝဲသ့ၣ်လူၤဝဲဒၣ်တၢ်ဆၢကတီၢ်, ဒီးပတဲဝဲဒၣ်ဘၣ်ဃးဒၣ်တၢ်ဆၢကတီၢ်န့ၣ်နီၤ, မ့ၢ်ဝဲဒၣ်တၢ်ကီဒိၣ်မးတခါလၢပကဘၣ်လူၤအီၤ, ဒီးနမ့ၢ်ကွၢ်ဝဲဒၣ်နီၤ, နမ့ၢ်ကွၢ်ပကဲဝဲဒၣ်ပှၤဟီၣ်ခိၣ်ဖိန့ၣ်နီၤ, နညၣ်သူဂ့ၤ နညၣ်ဝါဂ့ၤ နကဲကီၢ်လၤသူကီၢ်လၤဝါဂ့ၤ နနီၣ်ထီဂ့ၤဖုၣ်ဂ့ၤနီၤ, နကဲဒိၣ်ဂ့ၤနီၤ, နဖှီၣ်ဂ့ၤ, တၢ်ဆၢကတီၢ်န့ၣ် တဂၤ 24 နၣ်ရံၣ်န့ၣ်နီၤ, ဒ်သိးသိးကိးဂၤဒဲးလီၤ, တနံၤန့ၣ် ပဒိးန့ၢ်ဘၣ်ဒၣ် 24 နၣ်ရံၣ်ကိးဂၤဒဲးလီၤ. ဘၣ်ဆၣ်ဒီးပှၤတနီၤနီၤန့ၣ် လၢတၢ် 24 နၣ်ရံၣ်အပူၤန့ၣ် အဝဲသ့ၣ်မၤတၢ်ဝံၤတပူၤနီၤ, မၤတၢ်ကဲထီၣ်လိၣ်ထီၣ်အါမး, ဘၣ်ဆၣ်ဒီးပှၤတနီၤနီၤန့ၣ် လၢတၢ် 24 နၣ်ရံၣ်အပူၤန့ၣ်နီၤ, မၤတၢ်တကဲထီၣ်နီတမံၤဘၣ်. အဃိသတးန့ၣ် ယကတဲပၠးသုတၢ်လီၤဆီနီၤ, အဆိကတၢၢ်န့ၣ်နီၤ, ပှၤလၢအမၤတၢ်တကဲထီၣ်လိၣ်ထီၣ်သ့ၣ်တဖၣ် သူဝဲဒၣ်တၢ်ဆၢကတီၢ်ဒ်လဲၣ်နီၤ. အဆိကတၢၢ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ကမၤတၢ်တမံၤမံၤန့ၣ်နီၤ, တၢ်မၤဝဲအံၤန့ၣ် ကလၢာ်တၢ်ဆၢကတီၢ်ဆံးအါဆံးအါန့ၣ် အဝဲသ့ၣ်တပာ်လီၤဝဲဘၣ်, တခါတယာ်ဝဲဘၣ်, တ estimate ဝဲဘၣ်နီၤ. ဒီးဒ်န့ၣ်နီၤ အဝဲန့ၣ် တၢ်ဆၢကတီၢ်ကလၢာ်ဆံးအါန့ၣ် တပာ်လီၤဘၣ်. အဃိသတးန့ၣ် မၤဝဲကယဲၢ်တၢ်ဆၢကတီၢ်အိၣ်ဒီးအီၤလီၤနီၤ. တၢ်တခါလၢအကြၢးလၢာ်လီၤတၢ်ဆၢကတီၢ် 1 နၣ်ရံၣ် ဘၣ်သ့ၣ်သ့ၣ်မၤ 2 နၣ်ရံၣ် 3 နၣ်ရံၣ်ညါနီၤ. ဒီးခံခါတခါန့ၣ်နီၤ, ခံခါတခါန့ၣ် အဝဲသ့ၣ်တဖၣ်န့ၣ်နီၤ မၤတၢ်ကဘှၢဒိၣ်မးနီၤ, ကဘှၢနီၤ, တ focus လၢအတၢ်မၤပူၤဘၣ်နီၤ, တပာ်လီၤအသးလၢအတၢ်မၤပူၤဒီးမၤဝံၤချ့ချ့ဘၣ်နီၤ. ဆိကမိၣ်တၢ်လၢမုၢ်ထီၣ်လၢမုၢ်နုာ်ဧါနီၤ, တဘျီတခီၣ်န့ၣ်အိၣ်နီၤ, ယတတဲပှၤဘၣ် ယနီၢ်ကစၢ်ဒၣ်ဝဲနီၤ, တဘျီတခီၣ်န့ၣ် ယဖီအါထီၣ်ဘျီဒ်န့ၣ်နီၤ, ယဆိကမိၣ်သးယကလဲၤဟံးတၢ်တမံၤမံၤလၢအဝဲန့ၣ်ဟံၣ်ဖီခိၣ်နီၤ, မ့ၢ်ယသးပ့ၤနီၣ်အဝဲန့ၣ် ဖၢဘၢယခိၣ်ဖျီၣ်မနုၤမတၤသ့ၣ် ဒ်သိးယဖီဒၣ်ခူၣ်ဆူၣ်သနၢအဂီၢ်, ဘျီဒ်န့ၣ် ဟဲက့ၤထီၣ်လၢဃီလိာ်န့ၣ်နီၤ, အိၣ်လွံၢ်ပတီၢ်ယဲၢ်ပတီၢ်ကွၢ်လီၤဖိခွဲးခွဲးခွဲးအီၤန့ၣ် က့ၤထီၣ်တုၤ, က့ၤထီၣ်တုၤအီၤန့ၣ် ကဟံးမတၤလဲၣ် သးပ့ၤနီၣ် က့ၤလီၤကဒါက့ၤလၢတၢ်ဖီလီၤ ဘျီဒ်န့ၣ် နီၣ်ဘၣ်လၢကဘၣ်က့ၤဟံးခိၣ်ဖျီၣ်အီၤ ကဖျၢၣ်ဘၢခိၣ်ဒီးက့ၤထီၣ်ကဒီးဘျီ, အဝဲန့ၣ်နီၤ ကဲဝဲဒၣ် ပှၤလၢအမၤတၢ်ကဘှၢသ့ၣ်တဖၣ်နီၤ, ကဲဝဲဒၣ် တပာ်လီၤအသးဂၢၢ်ဂၢၢ်လၢအတၢ်မၤပူၤ တ focus ဘၣ်နီၤ, တပညိၣ်လၢအတၢ်မၤပူၤဘၣ်နီၤ, အသးတစၢၢ်ဆၢလၢတၢ်ဖံးတၢ်မၤဘၣ်မ့ၢ်နီၤ. ဒီးသၢထံၣ်တထံၣ်န့ၣ်နီၤ အဝဲပျဲဝဲဒၣ်ပှၤဂၤမ့တမ့ၢ်တၢ်ဂၤကမၤတံာ်တာ်အီၤနီၤ. အဒိယဟ့ၣ်အဒိနီၤ, ညီနုၢ်န့ၣ်နီၤ ယမ့ၢ်မၤလံာ်န့ၣ်နီၤ လၢအပူၤကွံာ်န့ၣ် ယမၤဒ်လဲၣ်နီၤ, ယကဘၣ်ကွဲးဝဲဒၣ်လံာ်န့ၣ် အါတက့ၢ်နီၤ, လၢယကၠိန့ၣ် ကွဲးခံကျိၤသၢကျိၤ ကွၢ်လီၤ Facebook ခွဲးလီၤဃဲဃဲဃဲ, ဘျီဒ်န့ၣ် ကွဲးခံကျိၤသၢကျိၤ ခွဲးလီၤ YouTube ဃဲဃဲ ဘျီန့ၣ် ထံၣ်အါမတၤဒ်ဟဲထီၣ်အလီၢ်နံၤအလီၢ်ဟီၣ်အကီကီကီ မုၢ်ဟါတဘ့ၣ် ဘျီဒ်န့ၣ် မၤတၢ်တဝံၤဘၣ်နီၤ, ကဲထီၣ်ဒၣ်ဒ်န့ၣ်အါမးနီၤ. အဃိသတးန့ၣ်နီၤ ပှၤလၢအမၤတၢ်တကဲထီၣ်လိၣ်ထီၣ်ဘၣ်န့ၣ် တၢတထံၣ်န့ၣ် အဝဲသ့ၣ်တပာ်ပနီၣ်ဝဲဒၣ်တၢ်ဆၢကတီၢ်ဘၣ်နီၤ, တပာ်ပနီၣ်ဝဲဒၣ်တၢ်ဆၢကတီၢ်လၢအကမၤတၢ်အဂီၢ်ဘၣ်နီၤ. အဒိနကလဲၤပှ့ၤတၢ်နီၤ, ကလၢာ်ဝဲဒၣ်တၢ်ဆၢကတီၢ်ဆံးအါလဲၣ်နီၤ, နကလဲၤနီၣ်ကါန့ၣ် မံးနံး 10 နကပှ့ၤတၢ်ကတံာ်တာ် 1 နၣ်ရံၣ်အဆူတၢ်ကန့ၣ် တအိၣ်ဘၣ်နီၤ, လဲၤဘျီဒ်န့ၣ် လဲၤလၢစဲးတဖျၢၣ် လဲၤနုာ်ဟးထီၣ်ထံၣ်လိာ်သးတဲတၢ်အီၤန့ၣ် ဒီတနံၤန့ၣ်နီၤ ဟဲက့ၤတုၤလၢမုၢ်ဟါကန့ၣ်ကဲထီၣ်အိၣ်နီၤ, ဘျီဒ်န့ၣ် ဟဲက့ၤတုၤလၢဟံၣ်အီၤန့ၣ် ကဲမတၤဒ်လဲၣ်, ကလဲၤပှ့ၤတၢ်တမံၤ ဟဲက့ၤပှ့ၤတၢ်ဒီဒူၣ် တၢ်လၢကလဲၤပှ့ၤတခါန့ၣ် တပာ်ဃုာ်ဘၣ်အိၣ်နီၤ. အဃိသတးန့ၣ်နီၤ နကဘၣ်မၤလီၤတံၢ်ဒၣ်နတၢ်ဆၢကတီၢ် ကလၢာ်ဝဲဒၣ်ဆံးအါလဲၣ်န့ၣ် ပာ်လီၤဝဲဒၣ်တၢ်ဆၢကတီၢ်နီၤ. အဃိသတးန့ၣ်နီၤ ခံထံၣ်တထံၣ်န့ၣ်နီၤ အဝဲန့ၣ် မၤတၢ်ကဘှၢသ့ၣ်တဖၣ်နီၤ, ပှၤသ့ၣ်တဖၣ်န့ၣ် မၤတၢ်တဝံၤနီတဘျီဘၣ်. သၢထံၣ်တထံၣ်န့ၣ်နီၤ ပျဲဝဲဒၣ်တၢ်ဂုၤတၢ်ဂၤမၤတံာ်တာ်နၤနီၤ, နသကိးမ့ၢ်ဂ့ၤ ဟးအူကလံၤဒီးပှၤဂၤမ့ၢ်ဂ့ၤနီၤ, ပှၤကိးနၤလၢ Messenger နီၤ, ပှၤကိးနၤလၢ phone ဒ်န့ၣ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် ကဲဒၣ်တၢ်မၤယံာ်မးနီၤ. အဃိသတးန့ၣ်နီၤ နမ့ၢ်အဲၣ်ဒိးကဲဒၣ်ပှၤလၢအမၤတၢ်ဝံၤ အမၤတၢ်ကဲထီၣ်လိၣ်ထီၣ်န့ၣ်နီၤ, တၢတထံၣ်န့ၣ် တချုးနမၤတၢ်န့ၣ် ပာ်လီၤဃာ်ဝဲဒၣ်တၢ်ဆၢကတီၢ်နီၤ, ပာ်လီၤဃာ်ဝဲဒၣ်တၢ်ဆၢကတီၢ်နီၤ, တၢ်ဆၢကတီၢ်ကလၢာ်ဝဲဒၣ်ဆံးအါလဲၣ်, အမံးနံး 60 ဧါနီၤ, မ့တမ့ၢ်အမံးနံး 30 ဧါနီၤ, အဒိနကဆှုတၢ် နကဆှုတၢ်န့ၣ် ကလၢာ်ဝဲဒၣ်ဆံးအါလဲၣ်, 1 နၣ်ရံၣ်အတီၢ်ပူၤဧါနီၤ, တၢ် 1 နၣ်ရံၣ်အတီၢ်ပူၤန့ၣ်နီၤ ဆှီလီၤဝဲဒၣ် အဝဲန့ၣ် 20 မျးကယၤနီၤ, ပာ်ဝဲဒၣ် 48 မံးနံးနီၤ, ဆှီလီၤ ဘျီဒ်န့ၣ်နီၤ မၤမနုၤလဲၣ်, ပှၤကိးဂၤဒဲးန့ၣ် အိၣ်ဒီး phone လီၤမ့ၢ်ဧါနီၤ, ပှၤကိးဂၤဒဲးအိၣ်ဒီး phone လၢ phone န့ၣ် အိၣ်ဝဲဒၣ်မနုၤလဲၣ် timer နီၤ, တၢ်ပာ်လီၤဝဲဒၣ်တၢ်ဆၢကတီၢ် timer တခါန့ၣ် လဲၤဝဲဒၣ်လၢန phone ပူၤ ဆီလီၤဝဲဒၣ် timer န့ၣ် 48 မံးနံးနီၤ, 48 မံးနံး ဘျီဒ်န့ၣ် တဘျီဃီန့ၣ် စးထီၣ်မၤတၢ်တဘျီဃီလီၤနီၤ, သးစၢၢ်ဆၢလၢနတၢ်မၤဝဲန့ၣ်အပူၤ တလိၣ်ခွဲးလီၤ Facebook ဧါ တလိၣ်ခွဲးလီၤ YouTube ဧါနီၤ, တလိၣ်ကနၣ်တၢ်သးဝံၣ်ဒၣ်လဲာ်ဘၣ်နီၤ, သးစၢၢ်ဆၢလၢနတၢ်မၤမၤချ့ချ့ချ့နီၤ, တခါတခါနီၤ, တမ့ၢ်လၢဘၣ်မၤပတဲဒ်လဲၣ် စီၤလံစီၤကျိာ်ဘၣ်နီၤ, အဝဲန့ၣ် ပာ်နတၢ်သးစၢၢ်ဆၢလၢနတၢ်မၤပူၤ ဒီးမၤတပယူာ်ဃီချ့ချ့ ဒိၣ်ကတၢၢ်တထံၣ်နီၤ, သၢထံၣ်တထံၣ်န့ၣ် အရ့ဒိၣ်ကတၢၢ်နီၤ, တဘၣ်ပျဲဝဲဒၣ်တၢ်မၤတံာ်တာ်နၤနီတမံၤတဂ့ၤနီၤ, ပ ပှၤကိးနၤလၢ Facebook ဧါ, ပှၤကိးနၤလၢ Messenger ဧါနီၤ, နဘၣ်သးလီၢ်ကွၢ် YouTube ဧါ, နဘၣ်သးလီၢ်ခွဲးလီၤ Facebook ဧါ, မ့တမ့ၢ်ဒီး ပှၤဘၣ်သးလီၢ်ဟဲအူကလံၤနၤ ဟဲတဲအီၣ်ပှၤဂ့ၢ်ဧါနီၤ, ဒ်န့ၣ်သ့ၣ်တဖၣ်န့ၣ်နီၤ တဘၣ်ပျဲအမၤတံာ်တာ်နၤနီတမံၤတဂ့ၤ, မ့တမ့ၢ်လၢတၢ်ဂ့ၢ်အရ့ဒိၣ် မ့တမ့ၢ်လၢ emergency ဘၣ်န့ၣ်နီၤ တဘၣ်မၤယံာ်မၤနီၢ်မ့ၢ်ဂ့ၤ ပတုာ်ဝဲဒၣ်နတၢ်ဖံးတၢ်မၤတဂ့ၤ, မၤဝဲဒၣ်တပယူာ်ဃီနီၤ, အဝဲန့ၣ် မ့ၢ်သ့န့ၣ်မ့ၢ်နီၤ ဖဲလၢနမၤတၢ်ဆၢကတီၢ်န့ၣ်နီၤ အဝဲန့ၣ်ပံးဃာ်ဘၣ်စၢၤန Facebook နီၤ, မ့ၢ်ဝံၤန့ၣ် ပာ်ကွံာ်ဝဲဒၣ်န phone လၢအယံၤနီၤ, အဝဲန့ၣ် ဒီးမၤဝဲဒၣ် နကထံၣ်ဘၣ်ဝဲဒၣ်နီၤ နတၢ်မၤန့ၣ်ဝံၤဝဲဒၣ်လၢတၢ်ဆၢကတီၢ်တခါလၢနပာ်ပနီၣ်အပူၤနီၤ ကဝံၤဝဲဒၣ်နီၤ, ဖဲန့ၣ်န့ၣ် နကတူၢ်ဘၣ်ဝဲဒၣ်တၢ်သူၣ်မံသးမုာ် ဘၣ်မနုၤဃိလဲၣ်နီၤ နတမၤယံာ်မၤနီၢ်လၢနသးဘၣ် နတၢ်ဆၢကတီၢ်တလၢာ်လၢၤဘၣ်. အဃိသတးန့ၣ်မ့ၢ်နီၤ နမ့ၢ်ပာ်ဝဲဒၣ်ဒ်န့ၣ်န့ၣ် တၢတထံၣ်န့ၣ်နီၤ နသ့ၣ်ညါဝဲဒၣ်တၢ်ဆၢကတီၢ်လီၤတံၢ်လီၤဆဲးနီၤ, နသ့ၣ်ညါဝဲဒၣ်လၢယကမၤတၢ်ဝဲအံၤ ကတံာ်တာ်ဝဲဒၣ်ပှဲၤအံၤနီၤ, ခံထံၣ်တထံၣ်န့ၣ်နီၤ ခီဖျိလၢနပာ်လီၤဃာ် timer အဃိန့ၣ် လီၤဂာ်ဝဲဒၣ်တၢ်ဆီၣ်သနံး မၤဝံၤမ့ၢ်ချ့နီၤ လီၤဂာ်ဝဲဒၣ်လၢတၢ်ဂာ်နခံတခါ အဃိသတးန့ၣ် နကကျဲးစၢးမၤဝဲဒၣ် တချုးဒ်လၢန timer ဝဲန့ၣ်သီၣ်ဒံးဘၣ်နီၤ, နကကျဲးစၢးဒၣ်အဂ့ၤကတၢၢ်. သၢထံၣ်တထံၣ်န့ၣ်နီၤ ခီဖျိလၢတၢ်မၤတံာ်တာ်နၤတအိၣ်ဘၣ်အဃိန့ၣ်နီၤ နတၢ်မၤန့ၣ်ကဝံၤဝဲဒၣ်ဘၣ်ဆၢဘၣ်ကတီၢ်နီၤ, အဝဲအံၤန့ၣ် နမၤတၢ်ကဝံၤကကဲထီၣ်လိၣ်ထီၣ်နီၤ, အဃိသတးန့ၣ်နီၤ ခီဖျိလၢနမၤစှၤလီၤဝဲဒၣ်တၢ်ဆၢကတီၢ်မ့ၢ်ဧါနီၤ, ယတဲမုၢ်ကမ့ၢ်လၢဝဲဒၣ်တနၣ်ရံၣ်န့ၣ် မၤစှၤလီၤ 20 မျလကယၤ 48 မံးနံးလီၤ မၤဝဲဒၣ်ပှဲၤန့ၣ်နီၤ, တနၣ်ရံၣ်န့ၣ် အိၣ်မံးနံး 60 မ့ၢ်ဧါနီၤ, အဃိသတးန့ၣ် 48 မံးနံးန့ၣ် ကဲဒၣ်နမၤစှၤလီၤ 20 မျလကယၤဝဲန့ၣ်, အဃိသတးန့ၣ်နီၤ နမၤစှၤလီၤတၢ်ဆၢကတီၢ်ဝဲန့ၣ်န့ၣ်နီၤ အဝဲဟ့ၣ်ဝဲဒၣ်နၤနီၤ ပတဲတၢ်လဲၣ် တၢ်ဆၢကတီၢ်တခါလၢနကမၤဝံၤတၢ်ချ့ဒိၣ်န့ၢ်ဒ်နကြၢးမၤဝံၤနီၤ, ဘျီဒ်န့ၣ်နီၤ အဂၤတမံၤန့ၣ်နီၤ နကထံၣ်ဘၣ်ဝဲဒၣ်လၢနီၤ ခီဖျိလၢ timer န့ၣ်နီၤ အဝဲဆီၣ်သနံးနၤအဃိန့ၣ် တၢ်လၢနကြၢးမၤဝံၤလၢဘၣ်ဆၢဘၣ်ကတီၢ်န့ၣ် နကမၤနီၤ, ဒီးသၢမံၤတမံၤန့ၣ် တၢ်မၤတံာ်တာ်နၤတအိၣ်ဘၣ်န့ၣ် တၢ်လၢနကြၢးမၤဝံၤလၢတၢ်ဆၢကတီၢ်လၢနပာ်လီၤဃာ်န့ၣ် နမၤဝဲဒၣ်ကဝံၤဒၣ်သၢဖျၢၣ်လီၤနီၤ, အဃိသတးန့ၣ် သူဝဲဒၣ်အကျဲတဖၣ်အံၤနီၤ တၢ်အပတီၢ်တခါအံၤ ဒီးကကဲဝဲဒၣ်တၢ်ကီတၢ်ခဲဒိၣ်မးနီၤ, ဒီးအဝဲအံၤန့ၣ် တမ့ၢ်ဝဲဒၣ်ကျဲလၢယသူညီနုၢ်ဘၣ်နီၤ, ကဲဝဲဒၣ်လၢအဝဲန့ၣ် သ့ၣ်နီၣ်ဘၣ်ဒ်အပူၤကွံာ် အပူၤကွံာ်တယံာ်ဘၣ်န့ၣ် ယလဲၤဟးဝဲဒၣ်လၢ Texas မ့ၢ်ဧါနီၤ, ဘျီန့ၣ် ယဟဲက့ၤဒီးကဘီယူၤန့ၣ် ယတအဲၣ်ဒိးဆ့ၣ်နီၤမၤလၢာ်ဂီၤတၢ်ဆၢကတီၢ်ဘၣ်နီၤ, အဃိသတးန့ၣ် ယပှ့ၤန့ၢ်ဝဲဒၣ်လံာ်တဘ့ၣ်လၢကဘီယူၤပျီနီၤ, ဒီးလံာ်တဘ့ၣ်န့ၣ်နီၤ ကဲဒၣ် 20 dollar ဒီးပှၤကွဲးလံာ်န့ၣ် မ့ၢ်ဝဲဒၣ်ပှၤမံၤဟူသၣ်ဖျါလၢအမံၤမ့ၢ်ဝဲဒၣ် Simon Reynolds ဒီးယဖးလီၤဝဲဒၣ်နီၤ တဲဒၣ် နမ့ၢ်အဲၣ်ဒိးကဲထီၣ်ပှၤလၢအမၤနၢၤတၢ်ချ့ချ့ win fast နီၤ, မၤနၢၤတၢ်ချ့ချ့န့ၣ်နီၤ မၤပိာ်ထွဲဝဲဒၣ်တၢ်သ့ၣ်တဖၣ်အံၤ ဒီးအတၢ်ကွဲးသ့ၣ်တဖၣ်န့ၣ် ဖုဖုဖိရှဲရှဲဖိလီၤ တကီခဲနီတမံၤဘၣ်. အဃိသတးန့ၣ် ယစးထီၣ်မၤဝဲဒၣ်တၢ်သ့ၣ်တဖၣ်အံၤနီၤ, အဃိသတးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဒီးသုနီၤ, ဘၣ်မနုၤဃိလဲၣ်နီၤ ယအဲၣ်ဒိးစ့ၢ်ကီးဝဲဒၣ်လၢသုကမ့ၢ်ဝဲဒၣ်ပှၤလၢအမၤတၢ်ကဲထီၣ်လိၣ်ထီၣ် အဃိသတးန့ၣ် အရ့တဒိၣ်ဝဲဒၣ်လၢသုကဲဝဲဒၣ် အဝဲန့ၣ် ပှၤကွၢ်ဖိလၢဟံၣ်ဘၣ်, အရ့တဒိၣ်ဝဲဒၣ်လၢသုကဲဝဲဒၣ် college ကၠိဖိဘၣ်, အရ့တဒိၣ်ဝဲဒၣ်လၢအဝဲန့ၣ် သု မၤတၢ်လၢအဝဲန့ၣ် တၢ်ဖံးတၢ်မၤပတီၢ်ပတီၢ်ဒ်လဲၣ်ဒ်လဲၣ်ဘၣ်နီၤ, ပှၤကိးဂၤဒဲးလၢအကစၢ်ဒၣ်ဝဲအလီၢ်ကျဲသနၢၣ်န့ၣ် အဲၣ်ဒိးလဲၤထီၣ်လဲၤထီၣ် အဲၣ်ဒိးကဲပှၤမၤဝံၤမၤတဲာ်တၢ်လီၤ. အဃိသတးန့ၣ်နီၤ နကဘၣ်လူဝဲဒၣ်တၢ်ဆၢကတီၢ်, နကဘၣ်ပာ်ကဲဝဲဒၣ်တၢ်ဆၢကတီၢ်နီၤ. ပတဲဝဲဒၣ်တၢ်ဆၢကတီၢ်လီၤနီၤ, ဘၣ်ဆၣ်ဒီးပကမၤပိာ်ထွဲန့ၣ်ကီဒိၣ်မး. အဃိသတးန့ၣ်နီၤ အစှၤကတၢၢ်နီၤ သၢသီအတီၢ်ပူၤ ကျဲးစၢးမၤတၢ်ဝဲအံၤ ဆူညါန့ၣ် နကထံၣ်ဘၣ်လၢအဝဲကဲထီၣ်ဝဲဒၣ်နလုၢ်လၢ်တခါ ပယီၤကိးဝဲဒၣ်လၢအကျင့်မ့ၢ်နီၤ, အကဲထီၣ်ဝဲဒၣ်န လုၢ်လၢ်တခါ ဒီးနမၤန့ၣ်ညီလီၤနီၤ, တကဲက့ၤလၢၤဝဲဒၣ်တၢ်ဆီၣ်သနံးဘၣ်. ခီကံဒုးနမၤအခါဒုးကီဒိၣ်မးနီၤ, ဘၣ်ဆၣ်ဒီးနီၤ ကျဲးစၢးမၤဝဲဒၣ်နီၤ, ကျဲးစၢးမၤဝဲဒၣ်သၢသီအတီၢ်ပူၤနီၤ, မ့ၢ်ဝံၤန့ၣ်နီၤ ခံဂၤတခါန့ၣ်နီၤ ဒ်သိးနတူၢ်ဘၣ်မ့ၢ်တမုာ်ဒၣ်လဲာ်နီၤ, တၢ်ဆီတလဲနတူၢ်ဘၣ်မ့ၢ်တမုာ်ဒၣ်လဲာ်နီၤ, ကျဲးစၢးနီၤ, ကျဲးစၢးဒီးအဝဲန့ၣ် ကျဲးစၢးစဲးလဲၤ ကျဲးစၢးစဲးမၤမ့ၢ်နီၤ, လၢဒ်သိးခါဆူညါန့ၣ် န manage တၢ်ဆၢကတီၢ်ကန့ၢ်အဂီၢ်နီၤ, ဒီးသၢခါတခါန့ၣ်နီၤ ဒိတၢ်ဆၢကတီၢ်လၢနပာ်လီၤန့ၣ်နီၤ ဘၣ်သ့ၣ်သ့ၣ်တလဲၤတၢ်ဘၣ်ဘျီးဘၣ်ဒါဘၣ်, ဘၣ်ဆၣ်ဒီးန adjust နီၤ နမၤဘၣ်လီၤဘၣ်စးသ့လီၤနီၤ, အဒိတဘျီတခီၣ် နကပာ်လီၤဘၣ်ဖုလၢ ဖီကသူတကပၤန့ၣ်နီၤ အမံးနံး 30 ဒီးနဖီတၢ်ညၣ်အမံးနံး 30 န့ၣ် ကမံဧါ ဘၣ်သ့ၣ်သ့ၣ် နအ့ၣ်တန့ၢ်ဘၣ် နမ့ၢ်လီၤထဲးလီၤ. အဃိသတးန့ၣ်နီၤ လၢခံန့ၣ်နီၤ နမၤအါထီၣ်အံၤတၢ်ဆၢကတီၢ်သ့လီၤဒ်န့ၣ် အဲၣ်ဒိးစံးတၢ်န့ၣ်မ့ၢ်နီၤ အရ့ဒိၣ်ဝဲဒၣ်လၢနပာ်လီၤတၢ်ဆၢကတီၢ် ဒီးနမၤဝံၤမၤတဲာ်ဝဲဒၣ်လၢတၢ်ဆၢကတီၢ်တခါန့ၣ်အပူၤ လၢတၢ်န့ၣ်အဃိ နတမၤလၢာ်ဂီၤလၢနတၢ်ဆၢကတီၢ်လၢနကဖီကသူတကပၤဒီတနံၤလၢၤဘၣ်. လၢတၢ်န့ၣ်အဃိ နတမၤလၢာ်လီၤနတၢ်ဆၢကတီၢ်လၢနီၤ နကလဲၤ casino ဒီးဆ့ၣ်နီၤဒီတနံၤဖဲန့ၣ်ဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်ယတၢ်ဟ့ၣ်ကူၣ် ဒီးအဝဲအံၤန့ၣ်မ့ၢ်ဝဲဒၣ်ယတၢ်ဟ့ၣ်ခီဟ့ၣ်နီၤဝဲဒၣ် တၢ်သ့ၣ်ညါနၢ်ပၢၢ်လၢယဒိးန့ၢ်ဘၣ်လၢယဖးဝဲဒၣ်လံာ်တဘ့ၣ်အဃိသတးန့ၣ် သုမ့ၢ်မၤပိာ်ထွဲန့ၣ်နီၤ ယတဲဘူးဝဲဒၣ်သၢပျၢၤလၢနီၤ သု သုကကျၢထီၣ်ဝဲဒၣ်လၢ manage နီၤ, အဝဲန့ၣ်သုတၢ်ဆၢကတီၢ် ဒ်န့ၣ်အသိးသုမၤတၢ်စ့ၢ်ကီး ကဝံၤကတဲာ်ကလဲၤထီၣ်လဲၤထီစ့ၢ်ကီးန့ၣ်လီၤ. တၢ်ဘျုးဒိၣ်မး သုမ့မ့ၢ်ပှၤကွၢ် channel အဆိကတၢၢ်တဘျီန့ၣ် subscribe ပာ်လၢ video ဖီလာ်နီၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment တဖၣ်န့ၣ်တက့ၢ်. တၢ်ဘျုး.